ပျးနၤဝါဒံး ဝဲပျးနၤဘီယူၤလၢဒံး ပှၤဃု ပှၤဃုခးကး ခး လဲၤကွ့ကွ့ လဲၤကွၢ်လၢသးကီးလၢတၢ်ဖီခိၣ်ကျဲ ခိၣ်တကဲဖိ မဲာ်ဒီးညၣ်ဖိ အကးသံသိန့ၣ် ဟဲက့ၤအိၣ်လၢပှ့ၤဒီးကျိနံၤထံးန့ၣ် ဟဲလီၤတၢ်မုၢ်ဆါခီ အိၣ်လၢဟံၣ်တၢ်ကိၢ်သး ဟဲလီၤထံကျိ အီၣ်ဘဲမ့ၤလၢထံကျိ ဟဲလီၤတစိၢ်ဖိမၤအီၣ်နံၤလီၤ တလိၣ်မးဘၣ်ပှ့ၤအီၣ်ဘၣ်နီၤ ပှဲၤတက့ယဲၢ် တၢ်ဃိအီၣ်ဒံးဃိအီၣ်ညၣ် ပှၤကဆူၣ်ခိၣ်ဖိလၢတက့ယဲၢ်မံၤ ပှၤလူၤသီ ပှၤလူၤသီ ပှၤလူၤသီခိၣ်ဒီး ဝံၤနၤ ပှၤလူၤသီမံၤနာ်က့ ဖးန့ၢ်ဃိအီၣ်ညၣ် ဃိအီၣ်ညၣ်ဖးန့ၢ်လီၤ နကွၢ်ကဲလီၤ ဃိအီၣ်ညၣ်မိၢ်နီၤ ဖိဧၢ ဖိဧၢ, ညၣ်ဖိဒီးဟဲအီၣ်ဒီးပှၤ ကဲလီၤမ့ၢ်လံ, ကဲလီၤမ့ၢ်ဒီးပကအီၣ်မ့ၤလီၤ. အညၣ်ဖိအကၤ, တၢ်အီၣ်သံ, အဝဲဘုဝါဖိ, ဘုဝါဖိ, ဘုဝါဖိဒီး ညၣ်ပှ့ၤလီၤကျိန့ၣ်, အီၣ်မ့ၤအီၣ်မ့ၤအီၣ် ဆံ, ဝဲပူၤလီၤကျိဘျီညါအံၤတၢ် ထံပံတနံၣ်ကလီၤဒီး, ထံတဒိၣ်လၢၤဒီး, နယဘဲဃိအညၣ်လၢထံကျိန့ၣ်, ပှ့ၤကဂုၤအညၣ်ဖိဘၣ်ဂ့ၤမး, တၢ်ဖိပြံဘၣ်ရၣ်, ညၣ်ဖိလဲၤလဲၤ, ဒီပုၢ်ဒီဝဲၢ်, မ့ၢ်အဲၣ်ဒိးအီၣ်ညၣ်ဖိပြံန့ၣ်, သံတၢ်ပျံၤ, ညၣ်ဖဲသိညၣ်ဖဲဘီ, ဟဲလီၤလၢ ဟဲက့ၤဟးလၢပှ့ၤလီၤကျိအံၤန့ၣ်, မၤညၣ်ဖိ မိၢ်သးအီၣ်သးကသူန့ၣ်ဟဲလီၤ, ဘျီဃီန့ၣ်, ဖုနၢၤရယဲ, ကနၣ်, ကနၣ်, အဝဲဒၣ်အီၣ်လၢလၢ်လၢ်, အီၣ်ဂ့ၤအီၣ်ဝါနၤ, ပှ့ၤလီၤကျိ ပှ့ၤလီၤကျိ ပှ့ၤလီၤကျိညၣ်ဖိဝံၤမး. ကးအီၣ်က့ၤ ဖီအီၣ်က့ၤ.